တဟါညါအံၤပသးခုဒိၣ်မးနီၤ, ထံၣ်ဘၣ်ဖိလံၤကိးဂၤဒဲး ထုးဖှိၣ်သး မ့ၢ်ဃံနါဃံ မ့ၢ်သီနါသီဒုးပၣ်ဘၣ်နီၤ, ဒီးယွၤအဘျုးအဖှိၣ်လီၤ. အဃိန့ၣ်ဒီး ပဘါဖှိၣ်တၢ်လၢပ family worship န့ၣ် န့ၢ်ဝဲဒၣ်ယဲၢ်လါဘျဲၣ်လံ, စးထီၣ်လၢလါမ့ၤထီၣ်ဝဲဒၣ်တနွံဘျဲၣ်ဘျဲၣ်န့ၣ်, အဃိန့ၣ် ပဒွးခဲခဲန့ၣ် အိၣ်ဝဲဒၣ် 24 ဝီလံမး. အဃိန့ၣ် တဟါညါအံၤဒီး ပကစးထီၣ်ဒီးတၢ်ရဲၣ်တၢ်ကျဲၤ, တဟါညါတၢ်ရဲၣ်တၢ်ကျဲၤဆိကတၢၢ် တချုးလၢ ပဘါထုကဖၣ်တၢ်ဘၣ်န့ၣ် ပကသးဝံၣ်တၢ်သးဝံၣ်တယုၢ် ဝံၤန့ၣ် ယမၢဝဲဒၣ်ဖိစ့ဃ့ဘါထုကဖၣ်ယွၤလၢတၢ်ဘါတဟါညါအဂီၢ်, ဝံၤဘျီဒီး ပကမၢဝဲဒၣ်ဖိဆါကသးဝံၣ်ဒၣ် special song တဖျၢၣ် လၢကတၢၢ်လီၤယခံမူဒါန့ၣ်လီၤ. ယ့ၣ်ၡူး ကစၢ်ယွၤမ့ၢ်သးဒိၣ်မး တမ့ၢ်ယဟးကဝံၤန့ၣ်ဘၣ်. ဖဲဒၣ်ယလဲၤ ဖဲဒၣ်ယအိၣ်, ယွၤကစၢ်ယွၤလၢ အိၣ်လၢမူခိၣ် ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးဘၣ်ကစၢ်မံၤဒိၣ်မး, ကစၢ်တၢ်အဲၣ်တၢ်ကွံတလဲၤကူးကွံာ်ပဝဲဟံၣ်ဖိဃီဖိသ့ၣ်တဖၣ်နီတဂၤဘၣ်အဃိ, မုၢ်တဟါညါအံၤ လၢကစၢ်ဘျုးဖှိၣ်အဃိဒီး ပထံၣ်ဖှိၣ်ရိဖှိၣ်လိာ်သး, ဒီးပကဘူၣ်ထီၣ်ဘါထီၣ်ဘၣ်ကစၢ်, ကစၢ်ဟ့ၣ်ဒုးဝဲတၢ်ခွဲးတၢ်ယာ်လၢအဂုၤအဂၤအဃိ, ပစံးဘျုးဘၣ်ကစၢ်မံၤဒိၣ်မးန့ၣ်လီၤ. ပဃ့ညါကစၢ်လၢ ကဟဲလီၤအိၣ်ဆိးလၢပသိးကျါလၢဆၢကတီၢ်နၣ်ရံၣ်လၢပဘူၣ်ထီၣ်ဘါထီၣ်ကစၢ်ခဲအံၤ, ဒီးနကလုၢ်ကထါလၢပကမၤလိသ့ၣ်တဖၣ်အံၤ ပကသ့ၣ်နါပၢၢ်စီၤမုၢ်စီၤအၢလၢပတၢ်အိၣ်မူပူၤ, ဒီးပကမ့ၢ်ဖိသ့ၣ်တဖၣ်လၢအိၣ်ကတဲာ်ကတီၤသးလၢကစၢ်တၢ်အဲၣ်က့ၤခံဘျီလီၢ်ကသ့အဂီၢ်န့ၣ် မၤစၢၤဝဲစ့ၢ်ကီးန့ၣ်တက့ၢ်. မၤစၢၤဝဲစ့ၢ်ကီးမုၢ်တဟါညါအံၤ, ပပၢ်ကဟ့ၣ်ဒုး ပှၤလၢကစၢ်ကလုၢ်ကထါသ့ၣ်တဖၣ်အံၤ, ဒီးကကဲထီၣ်နီၢ်သးဂ့ၤပှၤလၢပဂီၢ် တၢ်ဃူဘူးနီၢ်နီၢ်ဘၣ်နီၤ, လီၢ်ခံကတၢၢ်တစဲးအဃိန့ၣ် လဲၤသးဒ်သ့ၣ်ညါဘၣ်. အဘၣ် ယနၢ်ဟူတၢ်ဘၣ်လၢစ့တၢ်အဘါထု ယတနၢ်ဟူလဲၣ်. လၢအကတၢၢ်တခါန့ၣ် တၢ်တသီၣ်လၢၤဘၣ်ခါ, တမံၤမ့ၢ်ဒီး ပကလဲၤလၢဖိဆါတၢ်သးဝံၣ် စံးထီၣ်ပတြၢၤယွၤနီၤ. ဆၢကတိၤဘၣ်ယဲ တၢ်ဒိးနးထီဘိ လၢကလုာ်ကပုာ်လုာ်စံးဘၣ်နၤ, တၢ်အဲၣ်အချံမူ ဃုထံၣ်က့ၤနဲဒၣ် လၢနတၢ်အိၣ်မူပူၤ ကဒိးန့ၢ်ဘၣ် ကစၢ်ယွၤအတၢ်အဲၣ် ကဃ့လၤလၢနမဲာ် ပှဲၤဒီးတၢ်ပူၤဖျဲးလၢကဟ့ၣ်နၤ, ပှဲၤဒီးတၢ်စီဆှံ လၢနကသးမံ တၢ်အုၣ်ကီၤက့ၤဆၢကတီၢ်ဘၣ်နဲဒၣ် လၢနဂီၢ်အဝဲ ဟ့ၣ်လီၤတ့ၢ်အသး ဒ်သိးနကပူၤဖျဲးလၢတၢ်ဒဲးဘးအထူအယိာ် ဟဲလီၤလၢမူခိၣ် ဒ်ကစိာ်ထီၣ်နၤ ကဟ့ၣ်နၤ တၢ်မူအထူအယိာ် တၢ်ဘျုးလီၤ. ဒီးတဟါညါအံၤ အဲၣ်ဒိးမၤလိသကိးကစၢ်ကလုၢ်ကထါတတီၤဒီး ပစံးဘျုးကစၢ်ယွၤဒိၣ်မး လၢကစၢ်ဟ့ၣ်ပှၤတၢ်ဂံၢ်တၢ်ဘါ ဟ့ၣ်ပှၤဆၢကတီၢ်လၢအဂ့ၤလၢပကမၤလိသကိးအကလုၢ်ကထါတဟါညါအံၤန့ၣ်လီၤ. တချုးလၢလဲၤလၢညါဘၣ် ပဆိလီၤခိၣ်ဘါထုကဖၣ်ယွၤနီၤ. ပၢ်မုၢ်စီဆှံလၢမူခိၣ်ဧၢ, ပစံးဘျုးနၤလီၤ. ကစၢ်ဘျုးဖှိၣ်အဃိဒီး ပထံၣ်လိာ်သးဒီးဖိပလံၤဒီဒူၣ်ဒီထၢ ကိးဒံကိးဂၤဒဲး, ဒီးကမၤလိသကိးကစၢ်ကလုၢ်ကထါန့ၣ်လီၤ. ကစၢ်ပျဲသးစီဆှံဟဲထီၣ်ဝဲပသူၣ်သး နီၢ်ကစၢ်ဒၣ်ယဲစံးတၢ်ကတိၤ, ဒီးပဝဲလၢနၢ်ဟူတၢ်ကိးဒံကိးဂၤ ကကဲနီၢ်သးဂ့ၤဘၣ်လၢပဂီၢ်, ဒီးအိၣ်ဒီးပှၤတဟါညါအံၤ တၢ်ဘူၣ်တၢ်ဘါခီၣ်ထံးတုၤလၢကတၢၢ် ပဃ့ညါန့ၣ် ခီဖျိလၢခရံာ်အဃိလီၤ ကိးပၢ်ဧၢ, အၤမ့ၣ်. ဆၢကတီၢ်ခဲအံၤန့ၣ် ပှၤအါဂၤကိၢ်တၢ်ဂီၤတၢ် လၢတၢ်ဆူးတၢ်ဆါအဃိလီၤ. ဟံၣ်ဖိဃီဖိလီၤမုၢ်လီၤဖး, အိၣ်ယံၤအိၣ်ယီၣ်, လဲၤဟးအိၣ်သးတတုၤဘၣ်, က့ၤဟးအိၣ်လိာ်သးတတုၤဘၣ်. ဒီးကွၢ်ကဒါက့ၤ တၢ်အိၣ်သးဝဲန့ၣ် တၢ်သူၣ်ကိၢ်သးဂီၤ, တၢ်ဘၣ်ယိၣ်ဘၣ်ဘီဒီးမ့ၢ်ကျဲတဘိလၢ ပှၤဟီၣ်ခိၣ်ဖိကိးဂၤဒဲးကဘၣ်လဲၤခီဖျိဝဲလီၤ. အဃိန့ၣ်ဒီး တၢ်စံးဝဲဒၣ် မ့ၢ်ဝဲဒၣ်တၢ်နးတၢ်ဖှီၣ်ဟဲဘၣ်ပှၤဟီၣ်ခိၣ်ဖိလီၤ. တၢ်မ့ၢ်က့ၤအသးဒံး ပှၤတဲလၢတၢ်နးတၢ်ဖှီၣ်ဟဲဘၣ်ပှၤဟီၣ်ခိၣ်ဖိလီၤ. ဒီးတကပၤန့ၣ်မ့ၢ်ကွၢ်န့ၣ် မ့ၢ်တၢ်ဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ် လၢပကသုးဘူးသးဒီးကစၢ်ယွၤလီၤ. အဃိန့ၣ်ဒီးပကက့ၤလၢလံာ်စီဆှံ သုတဘၣ်ယိၣ်တၢ်နီတမံၤတဂ့ၤ. မ့မ့ၢ်လၢတၢ်ကိးမံၤဒဲးန့ၣ် လၢတၢ်ထုကဖၣ် ဒီးလၢတၢ်ဃ့ကညးအိၣ်ဒီးတၢ်စံးထီၣ်ပတြၢၤတၢ်အဘျုးအဖှိၣ်အပူၤန့ၣ် ဘိးဘၣ်သ့ၣ်ညါယွၤလၢနတၢ်အဲၣ်ဒိးတဖၣ်တက့ၢ်. လံာ်စီဆှံတဲပှၤလၢဘၣ်ယိၣ်တၢ်နီတမံၤတဂ့ၤ. တၢ်ကိၢ်တၢ်ဂီၤတၢ်ဃီ ဘၣ်ဆၣ်ဒီး ပဘၣ်ယိၣ်န့ၣ်ပမၤတဘၣ်. အဃိန့ၣ်တမံၤမ့ၢ်အိၣ်န့ၣ်ဒီး သန့ၤသးလၢကစၢ်ယွၤ ဃ့တၢ်လၢကစၢ်ယွၤ, ယွၤကမၤစၢၤပှၤလီၤ. ဒီးပဝံမုၣ် Ellen G. White ကွဲးဝဲက့ၤ ယွၤအမုၢ်နံၤခံကတၢၢ် ဖးဒိၣ်ကဟဲတုၤအိၣ်ပှၤဘူးထီၣ်လံအဃိသတးဒီး ခဲအံၤ မ့ၢ်တၢ်ဆၢကတီၢ်လၢပကဘၣ်ဆိးသီဒီးဘါထုကဖၣ်တၢ်သပှၢ်ပှၢ်လီၤ. ပပာ်လၢပသးပူၤယၤ တၢ်က့ၤအသးဒံး ပဝဲဒၣ်သ့ၣ်တဖၣ်အံၤန့ၣ် ပကအိၣ်ဒီးတၢ်ဒ်လီၢ်လီၢ်ယံၤဒီးယွၤလဲၤလၢကျိၣ်လဲၤလၢကျါဒ်န့ၣ်ဧါ, ပကြၢးဆိကမိၣ်က့ၤလီၤ. အဃိန့ၣ်ဒီး လၢပတၢ်အိၣ်မူန့ၣ် ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်သးလၢကစၢ်ကလုၢ်ကထါ ပကဘၣ်ဖးဒီးဃုသ့ၣ်ညါကစၢ်ယွၤကလုၢ်ကထါထီဘိ, ဒီးကွၢ်လီၤပသးဒီးအိၣ်ကတဲာ်ကတီၤပသးန့ၣ်လီၤ. ဒီးပကဘၣ်အိၣ်မူဒီးပၢဆှၢတၢ်ဆၢကတီၢ်, တၢ်ဆၢကတီၢ်လၢကဟဲအိၣ်ပှၤန့ၣ် ပကဘၣ်ပၢဆှၢအီၤဒ်လံာ်စီဆှံတဲဖျါထီၣ်န့ၢ်ပှၤ တၢ်မ့ၢ်တၢ်တီလၢအကါဒိၣ်အသိး ကစၢ်ကလုၢ်ကထါ တၢ်သိၣ်လီၤသီလီၤ ပဖးဘၣ် ပမၤလိဘၣ် တၢ်လၢပနၢ်ဟူခဲလၢာ်ခဲဆ့န့ၣ် ပကကြၢးအိၣ်မူဆိးမူဆိးဂ့ၤဂ့ၤန့ၣ်လီၤ. ဒီးကွၢ်ကဒါက့ၤဒီးလၢလံာ်စီဆှံ ဆၢကတီၢ် 46 ဆၢဖိ 1, လံာ်စီဆှံဆၢအံၤ ဆၢဖၣ်အံၤဒုး သုနၢ်ဟူဘၣ်ဝံၤလံ. ဘၣ်ဆၣ်ဒီး ကစၢ်ကလုၢ်ကထါဒုးပနၢ်ဟူလီၤ. တမ့ၢ်ဒုးသ့ၣ်နီၣ်က့ၤသုလၢပဝဲဒၣ်သ့ၣ်တဖၣ်လံာ်စီဆှံသ့ၣ်တဖၣ်အံၤ မ့ၢ်တၢ်ဟ့ၣ်တ့ၢ်ဟ့ၣ်ဘါလၢပဝဲဒၣ်သ့ၣ်တဖၣ်အဂီၢ်ဂ့ၤမးန့ၣ်လီၤ. ဆၢကတီၢ် 46 ဆၢဖိ 1 စံးဒၣ်, ယွၤမ့ၢ်ပတၢ်ပူၤဖျဲးအလီၢ်ဒီးပဂံၢ်ပဘါလီၤ. လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်လီၤ. လီၤတံၢ်လီၤ လံာ်စီဆှံဝဲအံၤ. ဒီးစံးထီၣ်ပတြၢၤ 56 ဆၢဖိ 3 ဒီး စံးထီၣ်ပတြၢၤ 56 ဆၢဖိ 3 စံးဒၣ်, မုၢ်နံၤမုၢ်နၤလၢယဘၣ်ယိၣ်ဘၣ်ဘီန့ၣ် ယသန့ၤယသးလၢနၤလီၤ. ပှၤကွဲးထါစံးထီၣ်ပတြၢၤတဲဝဲဒၣ်လၢ မုၢ်နံၤမုၢ်နၤလၢယဘၣ်ယိၣ်ဘၣ်ဘီန့ၣ် ယသန့ၤသးလၢနၤလီၤ. တၢ်လၢအဂၤပသန့ၤသး တသ့နီတမံၤဘၣ်. ပဘၣ်သန့ၤသးလၢယွၤလီၤ လၢပတၢ်အိၣ်မူန့ၣ်. တၢ်ကီတၢ်ခဲအခ့ခါဆၢကတီၢ်, တၢ်ကီတၢ်ခဲဟဲတုၤအိၣ်ပှၤ, အဃိန့ၣ်ဒီးပဝဲဒၣ်သ့ၣ်တဖၣ် တၢ်သန့ၤလီၤမ့ၢ်ယွၤလီၤ. လံာ်စီဆှံတဲပှၤဒ်န့ၣ်လီၤ. ပလဲၤဒီးဆူညါတတီၤလၢလံာ်စီဆှံ ယိၤဟၣ်ခိၣ် 17 ဆၢဖိ 17, မၤစီဆှံအီၤလၢနတၢ်မ့ၢ်တၢ်တီတက့ၢ်. နကလုၢ်ကထါန့ၣ် မ့ၢ်တၢ်မ့ၢ်တၢ်တီလီၤ. လံာ်စီဆှံတဆၢအံၤ မ့ၢ်ဒၣ်ကစၢ်ယ့ၣ်ၡူးခရံာ်အကစၢ်ဒၣ်ဝဲအတၢ်ကတိၤလီၤ. ကစၢ်ယ့ၣ်ၡူးခရံာ်တက့ၤ တချုးဟဲလၢဟီၣ်ခိၣ်ချၢဒီးတချုးက့ၤထီၣ်ဆူမူခိၣ်ဒံးဘၣ်န့ၣ် အဝဲဘၣ်ပာ်တ့ၢ်လီၤဝဲဒၣ်အပျဲၢ်သ့ၣ်တဖၣ်လၢဟီၣ်ခိၣ်ချၢ လၢမ့ၢ်ဝဲဒၣ်ဟီၣ်ခိၣ်ပကတဲမးလၢ တၢ်ဒုးတၢ်ယၤလၢဟီၣ်ခိၣ်အပျဲၢ်အဘီၣ်သ့ၣ်တဖၣ်ကဘၣ်ဒုးတၢ်ဒီးတၢ်အၢတၢ်သီ လၢဟီၣ်ခိၣ်အံၤန့ၣ် အဝဲဃ့န့ၢ်ဝဲဒၣ်တၢ်ဂံၢ်တၢ်ဘါလၢအပျဲၢ်အဂီၢ်လၢအပၢ်အိၣ်န့ၣ်လီၤ. ပမ့ၢ်ကွၢ် ယိၤဟၣ်ခိၣ် 17 ဒီတဆၢဒိၣ်န့ၣ် ကစၢ်ယ့ၣ်ၡူးခရံာ် ဃ့ဘါထုကဖၣ်တၢ်လၢ အပျဲၢ်သ့ၣ်တဖၣ်အဂီၢ်လၢအပၢ်အိၣ်န့ၣ်လီၤ. ဒီးပကွၢ်ဖဲန့ၣ် ကစၢ်ယ့ၣ်ၡူးခရံာ် မ့ၢ်ပှၤတဂၤလၢ သးအိၣ်အပျဲၢ်သ့ၣ်တဖၣ် ထံၣ်စိဃီၤဝဲဒၣ် တုၤမ့ၢ်က့ၤလီၢ်ခံန့ၣ် တၢ်ကမၤသးဒီးအပျဲၢ်သ့ၣ်တဖၣ်န့ၣ်ဒီးထံၣ်ဝဲလီၤ. ပကွၢ်လံာ်စီဆှံလၢအဂၤတဆၢဒီး လူၤကၣ်ခိၣ် 22 အဆၢဖိ 31, 32, ဒီးကစၢ်န့ၣ်စံးဝဲဒၣ်, စီၤၡံမိၣ်ဧၢ, စီၤၡံမိၣ်ဧၢ, ကွၢ်ကွၢ်, မုၣ်ကီၤလံၢ်ဃ့ဂုာ်သုဒ်ဘုအသိးလီၤ. မ့မ့ၢ်ယဲဒၣ်အံၤ ဒ်သိးနတၢ်နာ်သုတဟးထီၣ်တဂ့ၤဒီး, ယဘါထုကဖၣ်န့ၢ်လံလၢနဂီၢ်လံ. လံာ်စီဆှံဆၢမုာ်ဘၣ်. ကစၢ်ယ့ၣ်ၡူးခရံာ်ထံၣ်ဝဲဒၣ်စီၤပ့းတရူးန့ၣ် မုၢ်တနံၤ ကဘၣ်ဂဲၤဆၢထၢၣ်လၢတၢ်မ့ၢ်တၢ်တီလၢကစၢ်ယ့ၣ်ၡူးခရံာ်အလီၢ်ခံန့ၣ်, ကစၢ်ယ့ၣ်ၡူးခရံာ်သ့ၣ်ညါဝဲဒၣ်လၢမုၣ်ကီၤလံၢ်ကဂ့ၤအီၤလီၤ. ပှၤတဲဝဲဒၣ်, မုၣ်ကီၤလံၢ်ဃ့ဂုာ်သုဒ့ၣ်ဘုအသိးလီၤ. မ့မ့ၢ်ယဲဒၣ်အံၤ ဒ်သိးနတၢ်နာ်သုတဟးဂီၤတဂ့ၤဒီး, ယဘါထုကဖၣ်န့ၣ်လၢနဂီၢ်လံ. ခရံာ်ဘါထုကဖၣ်တၢ်လၢအပျဲၢ်အဂီၢ်, ဒီးကစၢ်ယ့ၣ်ၡူးခရံာ်ဃ့ဘါထုကဖၣ်တၢ်စ့ၢ်ကီးလၢနၤယၤပဝဲသ့ၣ်တဖၣ်အဂီၢ်လီၤ. ကစၢ်ယ့ၣ်ၡူးခရံာ်အိၣ်ကတဲာ်ကတီၤသးထီဘိလၢကမၤစၢၤဝဲဒၣ်ပဝဲဒၣ်သ့ၣ်တဖၣ်အံၤလီၤ. ဒီးပဝဲဒၣ်ပမ့ၢ်ပှၤလၢအဖှီၣ်အယာ် မၤစၢၤလိာ်သးတသ့ဘၣ်, ဖှီၣ်လၢနီၢ်သးခီတဖၣ်, ဖှီၣ်လၢတၢ်မ့ၢ်တၢ်တီခီတဖၣ်. အဃိန့ၣ်ဒီး ပမ့ၢ်ပှၤလၢအဖှီၣ်အယာ်လၢမၤစၢၤလိာ်သးတသ့ဘၣ်အံၤန့ၣ်, ဖဲတၢ်ကီတၢ်ခဲဟဲဘၣ်ပှၤ, တၢ်ပျံၤတၢ်ဖုးဟဲဘၣ်ပှၤဒီး ပတဃ့ထီၣ်တၢ်လၢကစၢ်ယွၤဘၣ်န့ၣ်, ယွၤအမူခိၣ်ကျိလၢမူခိၣ်သ့ၣ်တဖၣ်ကကွၢ်လီၤဒီးကထံၣ်ပှၤ ကဆိကမိၣ်ဝဲလၢအသးပူၤဒ်လဲၣ်. ပကြၢးဆိကမိၣ်တဘျီဘျီဧါ. ကဆိကမိၣ်ဝဲဒ်လဲၣ်. တၢ်ကီတၢ်ခဲဘၣ်ဒီး ယွၤဖိမုၣ်ဖိခွါယွၤမၤစၢၤထဲညါဒီး လၢဘျီဝဲတဘၣ်ထုကဖၣ်တၢ်လၢယွၤလဲၣ်န့ၣ် ပကြၢးဆိကမိၣ်အံၤလီၤ. ဒီးပကွၢ်ကဒါက့ၤကစၢ်ယ့ၣ်ၡူးခရံာ် အဝဲ ဖဲအဟဲအိၣ်ဟီၣ်ခိၣ်ချၢအခါန့ၣ် အတၢ်အိၣ်မုာ်ထီဘိဝဲဆဲးကျိးဒီးပၢ်လီၤ. ဃ့န့ၢ်တၢ်ဂံၢ်တၢ်ဘါတၢ်စိတၢ်ကမီၤလၢအပၢ်အိၣ်ဒ်သိး ကမၤဝံၤဝဲဒၣ်အမူဒါ, ကဘၣ်တူၢ်သံသး ကဘၣ်မၤဒ်လဲၣ်လၢဟီၣ်ခိၣ်အံၤန့ၣ်လီၤ. ဒီးအဃိန့ၣ် ပဝဲဒၣ်သ့ၣ်တဖၣ်စ့ၢ်ကီး ပလိၣ်ဘၣ်တၢ်ထုကဖၣ်လီၤ. ပလိၣ်ဘၣ်တၢ်ဆဲးကျိးဒီးယွၤလီၤ. ပမ့ၢ်တဃ့ဘါထုကဖၣ်တၢ်ဘၣ်, ပမ့ၢ်တဆဲးကျိးဒီးယွၤဘၣ်, ပတၢ်အိၣ်မူယံာ်ထီၣ်ယံာ်ထီၣ်ယံာ်ထီၣ်ဒီး ပကမ့ၢ်ပှၤဖဲလၢလီၤမၢ်ဝံၤလၢ ပတၢ်စူၢ်တၢ်နာ်ပူၤန့ၣ်လီၤ. ဒီးဖဲအံၤန့ၣ် ဖးလၢလ့တဘ့ၣ်ပူၤတဲဝဲဒၣ်လၢ တၢ်ဒုးတၢ်လၢတၢ်ဂ့ၤဒီးတၢ်အၢအဘၢၣ်စၢၤအံၤ, တၢ်ထုကဖၣ်မ့ၢ်ဝဲဒၣ်စုကဝဲၤအဒိၣ်ကတၢၢ်ဒီးအဂ့ၤကတၢၢ်န့ၣ်လီၤ. တဲဝဲဒၣ် ပအိၣ်လၢဟီၣ်ခိၣ်ချၢတဘ့ၣ်န့ၣ် ပအိၣ်လၢဝဲဒၣ်ဟီၣ်ခိၣ်တၢ်ဒုးပလီၢ်ပူၤလၢပကဘၣ်ဒုးတၢ်ဒီးမုၣ်ကီၤလံၢ် တၢ်ဂ့ၤဒီးတၢ်အၢလီၤ. ကစၢ်ယွၤအုၣ်က့ၤခီၣ်က့ၤပှၤ, ကစၢ်ယ့ၣ်ၡူးဝဲတူၢ်သံလၢပဂီၢ်, ဘၣ်ဆၣ်ဒီးမုၣ်ကီၤလံၢ်ဃုပှၤဒ်သိးကယုၢ်လီၤဝဲလီၤ. ပတဲဒ်သိး ပကန့ၢ်ဘၣ်တၢ်မူထူန့ၣ် ကစၢ်ယ့ၣ်ၡူးခရံာ်ဟဲပှ့ၤက့ၤပှၤ, ဒီးဒ်သိးပကတုၤလၢတၢ်လရာ်န့ၣ် မုၣ်ကီၤလံၢ်လွဲပှၤလီၤ. အဃိန့ၣ်ဒီး တဲဝဲဒၣ်လၢ တၢ်ဒုးတၢ်လၢတၢ်ဂ့ၤဒီးတၢ်အၢဘၢၣ်စၢၤအံၤန့ၣ် တၢ်ထုကဖၣ်မ့ၢ်ဝဲဒၣ်စုကဝဲၤလၢအဒိၣ်ဒီးအဂ့ၤကတၢၢ်လီၤ. အဃိန့ၣ်ဒီးပဝဲဒၣ်သ့ၣ်တဖၣ် ဃ့ဘါထုကဖၣ်ဒီးကစၢ်ယွၤ သန့ၤသးလၢကစၢ်ယွၤတက့ၢ်. ဒီးဂၤထံၣ်တဲဝဲဒၣ် တၢ်ထုကဖၣ်မ့ၢ်ကျဲတဘိလၢပဂံၢ်စၢ်ဘါစၢ် ဒီးယွၤအစိကမီၤပာ်ဖှိၣ်ထီၣ်သးလီၤ. တၢ်ထုကဖၣ်မ့ၢ်ဝဲဒၣ်ကျဲတဘိလၢ ပဂံၢ်စၢ်ဘါစၢ်ဒီးယွၤအစိကမီၤပာ်ဖှိၣ်ထီၣ်သးလီၤ. ပာ်ဖှိၣ်ထီၣ်သးလၢကအိၣ်ဒီးတၢ်မၤနၢၤအဂီၢ်, လၢယဂံၢ်ယဘါန့ၣ်ယမၤတန့ၢ်ဘၣ်. ကစၢ်ယ့ၣ်ၡူးခရံာ်တဲဝဲဒၣ်ဒ်လဲၣ်, မ့တမ့ၢ်လၢယၤဘၣ် သုမၤတၢ်တသ့နီတမံၤဘၣ်. အဃိန့ၣ်ဒီး ပဝဲဒၣ်သ့ၣ်တဖၣ် ပကဘၣ်ပာ်ဖှိၣ်ထီၣ်သး, ခီပညီန့ၣ် ဖဲပဘါထုကဖၣ်တၢ်အခါန့ၣ် ယတၢ်ဂံၢ်စၢ်ဘါစၢ်လၢအိၣ်ဒီးယၤန့ၣ် ပာ်ဖှိၣ်ထီၣ်သးဒီးကစၢ်ယွၤ ဒီးယွၤအစိကမီၤ ပာ်ဖှိၣ်အသးဘျီဒီး ပမၤနၢၤတၢ်သ့န့ၣ်လီၤ. တမ့ၢ်လၢ ခီပညီန့ၣ် ပတၢ်အိၣ်မူလၢဟီၣ်ခိၣ်ချၢတဘ့ၣ်န့ၣ် ပကစၢ်အိၣ်ဒ်န့ၣ်လီၤ, ပတမၤနၢၤကၠိဘၣ်, အလၢယွၤခဲလၢာ်လီၤ ဒ်န့ၣ်တသ့ဘၣ်. ပဘၣ်မၤသကိးတၢ်ဒီးယွၤလီၤ. ခီပညီန့ၣ် တၢ်မၤနၢၤအိၣ်ဒီးလၢပှၤလၢအမၤတၢ်လီၤ. တၢ်မၤနၢၤအိၣ်ဒီးပှၤလၢအမၤတၢ်လီၤ. ပမ့ၢ်တမၤတၢ်ဘၣ်န့ၣ် မၤနၢၤတၢ်သ့နီတဘျီဘၣ်. အဃိန့ၣ်ဒီး ပပာ်ဖှိၣ်ထီၣ်ပသးဒီးယွၤ, ပမၤလၢဂ့ၤဘၣ်တန့ၢ်ဘၣ်. ဘၣ်ဆၣ်ပမ့ၢ်ပာ်ဖှိၣ်ထီၣ် ပတၢ်ဂံၢ်စၢ် ပမ့ၢ်ပာ်ဖှိၣ်ထီၣ်ယွၤန့ၣ် ပကဒိးန့ၢ်စိကမီၤဒီးကမၤနၢၤတၢ်န့ၣ်လီၤ. 1 ၡမူၤအ့လး အခိၣ် 12 ဆၢဖိ 23, မ့မ့ၢ်ယဲဒၣ်အံၤ ယဘါထုကဖၣ်န့ၢ်သုအဂီၢ်န့ၣ်, မ်ယသုတဆိတ့ၢ်ဒီးမၤကမၣ်ဘၣ်ယွၤတဂ့ၤ. ယကသိၣ်လိသုလၢကျဲအဂ့ၤအဝါဒီးအတီအလိၤလီၤ. စီၤၡမူၤအ့လး ဖဲအဝဲအိၣ်မူဒံး ဟ့ၣ်ဂံၢ်ဟ့ၣ်ဘါဝဲဒၣ် အဖိအလံၤသ့ၣ်တဖၣ်, အပှၤဂီၢ်မုၢ်သ့ၣ်တဖၣ်, အပှၤကလုာ်သ့ၣ်တဖၣ်, တဲဝဲဒၣ်လၢ ယဘါထုကဖၣ်တၢ်လၢအဂီၢ်န့ၣ် ယသုတဆိတ့ၢ်တဂ့ၤ. အခီပညီန့ၣ် ဘါထုကဖၣ်တၢ်လၢအဖိလံၤသ့ၣ်တဖၣ်အဂီၢ်ထီဘိလီၤ. ဒီးဝံၤဘျီဒီးတဲဝဲဒၣ် ယကသိၣ်လိစ့ၢ်ကီးသုလၢကျဲအဂ့ၤအဝါဒီးအတီအလိၤလီၤ. ဘါထုကဖၣ်က့ၤ သိၣ်လိန့ၢ်ကစၢ်ယွၤကလုၢ်ကထါ တၢ်မ့ၢ်တၢ်တီသ့ၣ်တဖၣ်လၢအဖိလံၤသ့ၣ်တဖၣ်အိၣ်စ့ၢ်ကီးန့ၣ်လီၤ. ဒီးပကလဲၤဆူအဂၤတတီၤဒီး ပှၤအါဂၤန့ၣ်ကိၢ်တၢ်ဂီၤတၢ်လီၤ မုၢ်မဆါတနံၤအံၤ ဘၣ်ဆၣ်ဒီးတၢ်ကိၢ်တၢ်ဂီၤပကိးလၢပကျိာ် အိၣ်လၢဟံၣ်ပူၤကိၢ်တၢ်ဂီၤတၢ်န့ၣ်ဒုး အဘျုးတအိၣ်တၢ်နီတမံၤဘၣ်. မးသဲခိၣ် 6 ဆၢဖိ 27, မ့ၢ်မတၤလၢသုကလါဘၣ်ယိၣ်တၢ်အဃိဒီး ထုးထီထီၣ်အယိာ်တပျၢ်ဧိၤသ့တဂၤလဲၣ်. ပဘၣ်ယိၣ်ဘၣ်ဘီတၢ်, ပကသုးထီထီၣ် ပမုၢ်နံၤမုၢ်သီ တနံၤခံနံၤသၢနံၤ တသ့နီတဂၤ. ဝံယံးရမံယၤ အဆၢဖိ 10 ဆၢဖိ 23 စံးဒၣ်, ယွၤဧၢ, ယသ့ၣ်ညါလၢပှၤကညီတပၢဘၣ်အကျဲဘၣ်. ပှၤလၢအလဲၤတၢ်န့ၣ် စံၣ်ညီၣ်ထွဲတၢ်တသ့ဘၣ်. ပတၢ်အိၣ်မူန့ၣ် ပတပၢဘၣ်နီတဂၤဘၣ်. တၢ်ကမၤသးဒီးယၤ ခဲမုၢ်ဆ့ၣ်ခဲမုၢ်ဆ့ၣ်ယတသ့ၣ်ညါ, ပတပၢဘၣ်ဘၣ်. ပခီၣ်ထွဲတၢ်န့ၣ် ကဘၣ်လဲၤဒ်လဲၣ်လဲၣ်န့ၣ် ပတသ့ၣ်ညါဘၣ်. အဃိန့ၣ်ဒီးလၢပတၢ်အိၣ်မူန့ၣ် ကိးထီၣ်ကစၢ်ခရံာ် ဖဲဘၣ်တၢ်ကိၢ်တၢ်ဂီၤခါတက့ၢ်. နာ်န့ၢ်အီၤကစၢ်ယွၤ သန့ၤသးလၢယွၤ ကိးနံၤကိးနၤဒဲးတက့ၢ်. မ့ၢ်လၢယွၤန့ၣ်မ့ၢ်ဒၣ်ကစၢ်တဂၤလၢအပၢဘၣ်တၢ်ခဲလၢာ်လီၤ. ပကစၢ်ယ့ၣ်ၡူးခရံာ်မ့ၢ်ကစၢ်လၢအပၢဘၣ်တၢ်ခဲလၢာ်လီၤ. ကိးထီၣ်အီၤသန့ၤသးလၢအီၤ အဝဲကမၤစၢၤတၢ်ပှၤန့ၣ်လီၤ. သ့ၣ်နီၣ်ဘၣ်ဒံး တဘျီကစၢ်ယ့ၣ်ၡူးခရံာ်လဲၤတၢ်ဒီးအပျဲၢ်အဘီၣ်သ့ၣ်တဖၣ်လီၤ. ကစၢ်ယ့ၣ်ၡူးခရံာ်ဒၢးထီၣ်ကဘီလဲၤတၢ်လၢပီၣ်လဲၣ်ပူၤဒီးအပျဲၢ်အဘီၣ်သ့ၣ်တဖၣ် သုသ့ၣ်ညါကိးဂၤဒဲးလီၤ. ဘၣ်ဆၣ်ဒီးပအဲၣ်ဒိးမၤလိန့ၢ်တၢ်ဂ့ၢ်တစဲးဖိလၢ ကကဲနီၢ်သးဂ့ၤဘၣ်လၢပဂီၢ် ဒီးတုၤမ့ၢ်လဲၤတုၤလၢပီၣ်လဲၣ်ခၢၣ်သးတဘျီန့ၣ် ကလံၤမုၢ်လီၤဒီးလပီၣ် ဟဲစၢၤဘၣ်ဝဲဒၣ်ကဘီန့ၣ်လီၤ. ကလံၤမုၢ်လီၤက့ၤ လပီၣ်ဟဲစၢၤက့ၤ, ဒီးအပျဲၢ်အဘီၣ်သ့ၣ်တဖၣ်န့ၣ် ကျဲးစၢးမၤလဲၤဒိး ဘၣ်ဆၣ်မၤတသ့ဘၣ်. ပျံၤတၢ်, ပျံၤတၢ်အဃိန့ၣ်ဒီး အဝဲသ့ၣ်တဖၣ်လၢအကတၢၢ်န့ၣ် ကစၢ်ယ့ၣ်ၡူးခရံာ်အိၣ်ဖျီၣ်, ကစၢ်ယ့ၣ်ၡူးအိၣ်ဖဲကဘီပူၤန့ၣ်လီၤ. ကစၢ်ယ့ၣ်ၡူးခရံာ်မံဖဲန့ၣ်လီၤ. ဒီးအဝဲသ့ၣ်တဖၣ်ကိးထီၣ်ကစၢ်လီၤ. ဖဲန့ၣ်န့ၣ် ပကတဲမးလၢ ကစၢ်ယ့ၣ်ၡူးခရံာ်ဂဲၤဆၢထၢၣ်ဒီး ဒူကလံၤဒီးလပီၣ်န့ၣ် အိၣ်ပတုာ်ခဲလၢာ်လီၤ. ဒူဒီးကလံၤဒီးလပီၣ်န့ၣ် အိၣ်ပတုာ်ခဲလၢာ်လီၤ. ပကွၢ်ဖဲန့ၣ် ကစၢ်ယ့ၣ်ၡူးခရံာ်မ့ၢ် ယွၤဖိခွါတဂၤလၢပၢဝဲဒၣ်ခဲလၢာ်အိၣ်ဒီးစိကမီၤ. အဃိန့ၣ်ဒီး ကစၢ်ယ့ၣ်ၡူးခရံာ်အိၣ်ဒီးအဝဲသ့ၣ်တဖၣ်ဒီး အဝဲသ့ၣ်တဖၣ်ပူၤဖျဲးဝဲဒၣ်လၢ ထံလပီၣ်စၢၤဒီးကလံၤမုၢ်လီၤလၢဘျီဝဲန့ၣ်လီၤ. အဃိန့ၣ်ဒီး ကစၢ်ခရံာ်မ့ၢ်အိၣ်ဒီးပှၤန့ၣ် ပဝဲဒၣ်သ့ၣ်တဖၣ်ပကပူၤဖျဲးပဝဲလီၤ. ကလံၤမုၢ်ဒီးလပီၣ်န့ၣ် ဟဲဘၣ်, ကလံၤမုၢ်ဒီးလပီၣ်ကဟဲဘၣ်ဝဲဒၣ် ပကဘီသနာ်က့ဒီး မၤလီၤဘျၢပကဘီတန့ၢ်ဘၣ်. အခီပညီ ပအိၣ်လၢဟီၣ်ခိၣ်ချၢတဘ့ၣ်န့ၣ် ပတပူၤဘၣ်. ပအိၣ်လၢဟီၣ်ခိၣ်ချၢတဘ့ၣ်န့ၣ် တၢ်ကီတၢ်ခဲတၢ်နးတၢ်ဖှီၣ်ဒီးပတပူၤနီတဂၤ. ဘၣ်ဆၣ်ဒီးကစၢ်ယ့ၣ်ၡူးခရံာ်မ့ၢ်အိၣ်ဒီးပှၤန့ၣ် ပဝဲဒၣ်သ့ၣ်တဖၣ် ပတလီၤထွံလီၤယွၤကွံာ်လၢ ဟီၣ်ခိၣ်တၢ်အၢတၢ်သီဘၣ်. ခီပညီန့ၣ် ပတလီၤ တၢ်အၢတၢ်သီမၤလီၤဘျၢပကဘီတန့ၢ်ဘၣ်. သးသမူအကဘီတၢ်လဲၤန့ၣ် မၤဟးဂီၤပတၢ်တန့ၢ်ဘၣ်. အဃိန့ၣ်ဒီးခဲအံၤမ့ၢ်ဒၣ်ဆၢကတီၢ်လၢပကဘၣ်အိၣ်မူ မၤဂ့ၤတၢ်, မၤဂ့ၤတၢ်န့ၣ် ပအဲၣ်ဒိးစံးဒ်လဲၣ်. တမ့ၢ်အိၣ်မူဒ်သိးလၢညါဘၣ်. အိၣ်မူလၢ အ့ၣ်လိာ်သး, အိၣ်မူလၢ တကနၣ်ကစၢ်ကလုၢ်ကထါဒ်န့ၣ်တမ့ၢ်ဘၣ်. အိၣ်မူဆၢကတီၢ်ဘၣ်လၢပကဘၣ်မၤဂ့ၤတၢ်, မၤဂ့ၤထီၣ်က့ၤအဆိကတၢၢ်တၢ်ရ့အသးဒီးကစၢ်ယွၤ, တၢ်ရ့အသးကစၢ်ယွၤလၢအမ့ၢ်ဒၣ် တၢ်ဖးဒိကနၣ်ကစၢ်ကလုၢ်ကထါ, တၢ်ဘူၣ်ထီၣ်ဘါထီၣ်ကစၢ်ယွၤ, ဒီးတၢ်ဃ့ဘါထုကဖၣ်တၢ်လၢကစၢ်ယွၤ, အဝဲန့ၣ်ကျဲလၢအဝဲ မုၢ်နံၤခံကတၢၢ်ဘူးထီၣ်အဃိ ပဘၣ်မၤဝဲန့ၣ်လီၤ. မ့ၢ်ဘျီဒ်န့ၣ် တဲဝဲဒၣ် သန့ၤသးလၢကစၢ်ယွၤ, ဃ့ဘါထုကဖၣ်လၢကစၢ်ယွၤ, ဃ့န့ၢ်စ့ၢ်ကီးလၢပှၤဂီၢ်ဂီၢ်, မၤစၢၤလိာ်သး ခီပညီန့ၣ် ဟ့ၣ်ဂံၢ်ဟ့ၣ်ဘါလိာ်သးတဂၤဒီးတဂၤ, အဝဲန့ၣ်ယွၤကမၤစၢၤပှၤ, ကစၢ်ကလဲၤတၢ်ဒီးပှၤ, ကဆှၢထီၣ်ပှၤလၢပတၢ်အိၣ်မူပူၤန့ၣ်လီၤ. ဒီးဒိးသ့ၣ်နီၣ်က့ၤလံာ်စီဆှံမူကီးလၢယဖးန့ၣ်, လံာ်စီဆှံဆၢန့ၣ် ကြၢးလၢအသုတိၢ်နီၣ်ဃာ်လၢသးသးပူၤ, ဘၣ်မတၤလဲၣ်န့ၣ် စံးထီၣ်ပတြၢၤ 56 ဆၢဖိ 3 န့ၣ် ပတဘၣ်သးပ့ၤနီၣ်နီတဘျီတဂ့ၤ. မုၢ်နံၤမုၢ်နၤလၢယဘၣ်ယိၣ်ဘၣ်ဘီန့ၣ် ယကသန့ၤသးလၢနၤလီၤ. လံာ်စီဆှံဆၢအံၤ စီၤပၤစီၤဒၤဝံးတၢ်ကွဲးလီၤ. အဃိန့ၣ်ဒီးပဃ့လၢကစၢ်ယွၤကလဲၤတၢ်ဒီးပှၤ, ပဃ့လၢကစၢ်ယွၤကပၢဆှၢပတၢ်အိၣ်မူလီၤ. ပနီၢ်ကစၢ်ဒၣ်ဝဲန့ၣ် အဆိကတၢၢ်န့ၣ် ယဃ့လၢယွၤကလဲၤတၢ်ဒီးယၤ, ယဃ့လၢကစၢ်ယွၤကပၢဆှၢယတၢ်အိၣ်မူအဃိန့ၣ်ဒီး ယဲနာ်က့န့ၣ် ယကဘၣ်လဲၤတၢ်ဒီးကစၢ်ယွၤ, ယတဘၣ်ဒိးပၢဆှၢသးလၢကစၢ်ယွၤ. ပအဲၣ်ဒိးလၢယွၤကလဲၤတၢ်ဒီးပှၤ, ပမ့ၢ်ဒိးပၢဆှၢသးလၢတၢ်အၢတၢ်သီလၢမုၣ်ကီၤလံၢ်ဒီး ကကဲဘျုးမုၢ်ဒီး အဃိန့ၣ် ဆၢကတီၢ်ဘၣ်လၢ ပကဘၣ်ဒိးပၢဆှၢသးလၢယွၤ, ပကဘၣ်ရ့ဒီးကစၢ်ယွၤ လဲၤတၢ်ဒီးကစၢ်ယွၤန့ၣ်လီၤ. ဒီးလံာ်စီဆှံအဂၤဆၢဒီး စံးထီၣ်ပတြၢၤ 55 ဆၢဖိ 16, 17, ယဲဒၣ်အံၤ ယကကိးထီၣ်ယွၤလီၤ. ဒီးယွၤကအုၣ်က့ၤခီၣ်က့ၤယၤလီၤ. မုၢ်ဟါမုၢ်ဂီၤ ဒီးမုၢ်ထူၣ်န့ၣ် ယကဆိကမိၣ်တၢ်ဒီးဘါထုကဖၣ်တၢ်, ဒီးကကနၣ်ယကလုၢ်လီၤ. စီၤပၤစီၤဒၤဝံး ပာ်လီၤအသး, ယကကိးထီၣ်ယွၤလီၤ. တဲဒၣ်ဖဲတထံၣ်န့ၣ်က့ၤမး မုၢ်ဟါမုၢ်ဂီၤမုၢ်ထူၣ် ယကဆိကမိၣ်တၢ်ဒီး ယကဘါထုကဖၣ်တၢ်လီၤ. ဘါထုကဖၣ်တၢ် ဟါခီဂီၤခီမုၢ်ထူၣ် အဝဲန့ၣ်ကြၢးပကွၢ်လိန့ၢ်စ့ၢ်ကီးန့ၣ်လီၤ. လံာ်စီဆှံလၢအကတၢၢ်တဆၢ ယအဲၣ်ဒိးဖးန့ၢ်သု မးသဲ အဆၢဒိၣ် 11 အဆၢဖိ 6 အဝဲဒၣ်ကစၢ်ယ့ၣ်ၡူးခရံာ် ကစၢ်ဒၣ်ဝဲ အကစၢ်တဲလီၤ. ဖဲဒၣ်ပှၤလၢအသးတဟးဂီၤဘၣ်လၢယပူၤတဂၤဂၤန့ၣ် ဘၣ်ဆိၣ်ဂ့ၤဝဲလီၤ. လၢအကတၢၢ်န့ၣ် အဝဲန့ၣ်လီၤ. ပတၢ်စူၢ်တၢ်နာ်, ပတၢ်အိၣ်မူ, ပတဘၣ်ဆှီဘၣ်, ပတဘၣ်ဂုာ်ပလီၢ်ခံဘၣ်. ပကဘၣ်လဲၤလၢညါခီ ဘၣ်နၤလဲၣ် ကစၢ်ယ့ၣ်ၡူးခရံာ်တဲဝဲဒၣ် ပှၤလၢအသးတဟးဂီၤဘၣ်လၢယပူၤတဂၤန့ၣ် ဘၣ်ဆိၣ်ဂ့ၤလီၤ. အဃိန့ၣ်ဒီး အိၣ်ဒီးတၢ်နာ်ဂၢၢ်ကျၢၤ မၤဂ့ၤထီၣ်က့ၤ ပတၢ်ရ့လိာ်သးဒီးကစၢ်ယွၤ, ဒီးပာ်ဒိၣ်ကစၢ်ကလုၢ်ကထါ, ဘူၣ်ထီၣ်ဘါထီၣ်ကစၢ်ယွၤ, ဖးဒိကနၣ်ကလုၢ်ကထါ, ဃ့ဘါထုကဖၣ်ဒီးကစၢ်ယွၤတက့ၢ်. ဒီးမ်ယွၤတၢ်ဆိၣ်ဂ့ၤကလီၤဘၣ်သုလိၤကိးဒံကိးဂၤဒဲးတက့ၢ်. တၢ်ဘျုးလီၤ. လၢကတၢၢ်ဘါထုကဖၣ်တၢ်ဂ့ၤနီၤ. လၢပှဲၤဒီးတၢ်အဲၣ်တၢ်သးကညီၤ ပၢ်မုၢ်စီဆှံလၢမူခိၣ်ဧၢ, ပစံးဘျုးနၤဒိၣ်မး. တဟါညါကစၢ်အိၣ်ဒီးပဝဲဒၣ်သ့ၣ်တဖၣ် ကိးဒံကိးဂၤဒဲးန့ၣ်လီၤ. လၢယွၤအဘျုးအဖှိၣ်အဃိဒီး ပထံၣ်လိာ်သးဒ်အံၤဒီး မၤလိဘၣ်ဒီးကစၢ်ကလုၢ်ကထါ, ကစၢ်ကလုၢ်ကထါမ့ၢ်တၢ်လၢ အဃံလၤဒိၣ်မးလၢပဂီၢ်. အဃိန့ၣ် ကစၢ်ကထီၣ်ဘၣ်ပသူၣ်သးပျဲသးစီဆှံမၤတၢ်လၢပပူၤဒီး ပကစိာ်မူစိာ်ဂဲၤကစၢ်ကလုၢ်ကထါလၢပမၤလိသကိးသ့ၣ်တဖၣ်အံၤ, ဒီးပတၢ်အိၣ်မူလၢမုၢ်နုာ်ခံကတၢၢ်အံၤ ပကသ့ကွၢ်ထံလီၤဒီး ပကမ့ၢ်ပှၤတဖုလၢအးလီၤပတၢ်အိၣ်မူကစၢ်စုပူၤ အိၣ်မူလဲၤဃုာ်တၢ်ဒီးကစၢ်, ဒီးပၢဆှၢသးလၢကစၢ်လၢပတၢ်အိၣ်မူဆူညါကိးဒံကိးဂၤဒဲးကသ့န့ၣ် မၤစၢၤပှၤတက့ၢ်. ဆိၣ်ဂ့ၤပဒူၣ်ဖိထၢဖိ, ပဖိမုၣ်ဖိခွါပလံၤသ့ၣ်တဖၣ် တဒူၣ်စုာ်စုာ် တဂၤစုာ်စုာ်လၢတၢ်အိၣ်တၢ်ဆိး, တၢ်ဖံးတၢ်မၤ, တၢ်မၤလိမၤဒိးပူၤ, ဘၣ်ဆိၣ်ဂ့ၤလၢကစၢ်ကိးဒံကိးဂၤဒဲးန့ၣ် မၤစၢၤစ့ၢ်ကီးတက့ၢ်. ပအိၣ်ဒီးတဂၤလၢယံၤတဂၤလၢယံၤလီၤ. တၢ်ကီတၢ်ခဲအါမး ဒီးပဝဲဒၣ်သ့ၣ်တဖၣ် ပကထံၣ်လိာ်သးလၢမဲာ်သကိးမဲာ်လၢအဘူးတသ့ဘၣ်. ဘၣ်ဆၣ်ဒီးလၢယွၤအဘျုးအဖှိၣ်အဃိဒီး ပဒိးန့ၢ်ဘၣ်တၢ်ဆၢကတီၢ်လၢဘူၣ်သကိးဘါသကိးယွၤဒ်သ့, ပစံးထီၣ်ပတြၢၤကစၢ်ဒိၣ်မးန့ၣ်လီၤ. ဒီးအိၣ်ဒီးပဝဲဒၣ်သ့ၣ်တဖၣ် ပတၢ်အိၣ်မူဆူညါခီ ပအးလၢကစၢ်စုပူၤလီၤ. ဆိၣ်ဂ့ၤဘၣ်ပဖိပလံၤသ့ၣ်တဖၣ်ကိးဒံကိးဂၤဒဲး, ပျၢ်ဘၣ်ဝဲသ့ၣ်တဖၣ်တၢ်ကမၣ်, အံးထီၣ်ကွၢ်လီၤဝဲသ့ၣ်လၢတၢ်အိၣ်မူ, ဒီးဟံၣ်ဖိဃီဖိကမ့ၢ်ပှၤတဖုလၢ ပာ်ဒိၣ်ကစၢ်ဒီးပာ်ကစၢ်ခရံာ်လၢဟံၣ်ပူၤဒီး အိၣ်ဒီးတၢ်မၤနၢၤသ့န့ၣ် မၤစၢၤဝဲသ့ၣ်တဖၣ်တက့ၢ်. အိၣ်ဒီးတၢ်ဃူတၢ်ဖိးတၢ်အဲၣ်တၢ်ကွံ, ပာ်ဒိၣ်ကစၢ်လၢတၢ်အိၣ်မူကိးဒံကိးဂၤဒဲးသ့န့ၣ် မၤစၢၤဝဲသ့ၣ်တဖၣ်တက့ၢ်. ဝဲမိၢ်ပၢ်ခံဂၤစ့ၢ်ကီး လိၣ်ဘၣ်တၢ်ဂံၢ်တၢ်ဘါလီၤ. အဆၢဘျီဘိဒီး တၢ်လီၤဘှံးလီၤတီၤလီၤခုကယာ် ဆိၣ်ဂ့ၤဘၣ်ပှၤစ့ၢ်ကီးန့ၣ်တက့ၢ်. ဘူးကတၢၢ်ဒီးနၤညါသီနၤကျၢၤ တၢ်မံအီၣ်ကမံအီၣ်မုာ်မုာ်ခုၣ်ခုၣ်ကသ့န့ၣ် လၢခလိာ်သ့ဝဲတပှၤန့ၣ်တက့ၢ်. အိၣ်လီၤသးပှၤကိးဒံကိးဂၤဒဲး ပမ့ၢ်ပှၤတၢ်ဒုးဖိလီၤပျၢ်တၢ်မၤခဲလၢာ်ခဲဆ့တက့ၢ်. လၢနဖိသးဘိခရံာ်အဃိ ပဃ့တၢ်သးကညီၤလၢနၤလၢမူခိၣ် ပၢ်သးဘိယွၤကစၢ်ဧၢ, အၤမ့ၣ်. တၢ်ဘျုးလီၤ. တဲဒၣ်အိၣ်တမံၤမံၤဧါ. လၢဝါဆါန့ၣ် နမ့ၢ်သးအိၣ်လၢပကွၢ် နမ့ၢ်သးတဖျါနၤဒီးနဖိခွါခံဂၤန့ၣ် မ့ၢ်သးဖျါခ့ဒီး လီၤတံၢ်အဒံၣ် အဟံၣ်ဖိဃီဖိနာ်က့ အတၢ်ဖျါကဒုယဲၢ်. ခဲန့ၣ်မး ဖျါကပီၤထီၣ်က့ၤကဲအိၣ်, ယမၤဖျါကပီၤယၤ, န့ၣ် ဖျါခ့, မ့ၢ်တၢ်ဖျါခ့, နဟူ, ပှၤလီၤဆ့ၣ်နီၤန့ၣ် မ့ၢ်တၢ်ဖျါ, ဖိစ့နဟူဧါ, လၢဘၣ်, ပဆၢတၢ်ဘၣ်တဲဒၣ်မ့ၢ်နဟူယၤ တဲဒုတဲညီ, နဟူမး နဟူခဲလၢာ်လီၤဘၣ်, မ့ၢ်နဟူဘၣ်လီၤ, လၢဖိစ့မူတသီၣ်ဘၣ်, လၢအစးထီၣ်တုၤလၢကတၢၢ်ဟူယၤ, နတၢ်န့ၣ် ကသီၣ်ကယီယီ ကနၣ်ကယီယီဒီး ခါမးရှ့လီၤဒီး အမံၤလီၤယသးန့ၣ်, ကဲဝဲလီၤ ကဲဝဲလီၤ, အဝဲနသုသနၢ်ဟူဝဲလၢ အဘါထုကဖၣ်န့ၣ် ကဘါလၢအဂ့ၤကတၢၢ်လီၤ, တမ့ၢ်လၢကဘါလၢကတၢၢ် အဝဲ နီၢ်တ ဖဲကီၢ်တနွံန့ၣ် Monday န့ၣ် ပကမၢဝဲဖိစ့ဘၣ်ဆၢတၢ်ဘါနီၤ, မ့ၢ်ဘၣ်မ့ၢ်.